နံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤကိးဂၤဒဲးလီၤ. ဖိမုၣ်အမံၤလၢနီၢ်ခံစမံနီၢ်ရှဲလီၤ. ဖိမုၣ်အဲၣ်ဒိးဖးလံာ်စီဆှံ, ဖိမုၣ်အဲၣ်ဒိးဟ့ၣ်ဂံၢ်ဘါသုလၢလံာ်စီဆှံတဆၢ မ့ၢ်ပမ့ၢ်တဲ ပမ့ၢ်ကွၢ်န့ၢ်ဟီၣ်ခိၣ်ဖိသ့ၣ်တဖၣ်န့ၣ် မၤဝဲတၢ်ဒဲးဘးလၢမိၢ်ဒိၣ်ပၢ်ဒိၣ်ဒီး ပအိၣ်ဝဲဒၣ်ဒီးပတၢ်ဒဲးဘးကိးဂၤဒဲး, မ့ၢ်လၢပအိၣ်ဒီးပတၢ်ဒဲးဘးအဃိ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဘၣ်က့ၤနုာ်ဆူလရာ်နူမ့ၣ်အူ, ပတုၤလၢမူခိၣ်ဘီမုၢ်တန့ၢ်ဘၣ်အဃိ, မ့ၢ်လၢကစၢ်န့ၣ် အဲၣ်ဘၣ်ပှၤအဃိ ဒ်သိးပကပျၢ်တၢ်ဒဲးဘးအဂီၢ်န့ၣ် ပျၢ်လီၤဝဲဒၣ်အဖိခွါယ့ၣ်ၡူး, ဒ်သိးကဟဲလီၤအုၣ်က့ၤခီၣ်က့ၤပှၤလၢတၢ်ဒဲးဘးအဂီၢ်န့ၣ် ပျၢ်လီၤဝဲဒၣ်အဖိခွါ, ပမ့ၢ်စူၢ်က့ၤနာ်က့ၤအီၤန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်, ပကန့ၢ်ဘၣ်တၢ်မူအထူအယိာ်လၢမူခိၣ်အဘီအမုၢ်လီၤ. ဖိမုၣ်အဲၣ်ဒိးဖးလံာ်စီဆှံတဆၢမး ယိၤဟၣ်အဆၢဒိၣ် 3 အဆၢဖိ 16 စံးဝဲဒၣ်, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါထဲတဂၤဃီ, ဒ်သိးကဟ့ၣ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် မ်သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိန့ၣ် ပမ့ၢ်စူၢ်က့ၤနာ်က့ၤယွၤန့ၣ် ပကတုၤလၢမူခိၣ်အဘီအမုၢ် ပကန့ၢ်ဘၣ်တၢ်မူအထူအယိာ်, ပမ့ၢ်စူၢ်က့ၤနာ်က့ၤအီၤလၢပသူၣ်ဒီဖျၢၣ်ပသးဒီဖျၢၣ်, ပမ့ၢ်နာ်အီၤလၢပကိာ်ပူၤလၢပသူၣ်ဒီဖျၢၣ်သးဒီဖျၢၣ်ဒီး ပမ့ၢ်အၢလီၤအီၤလၢပကိာ်ပူၤန့ၣ် ပကန့ၢ်ဘၣ်တၢ်မူအထူအယိာ်, မ်ပကစူၢ်က့ၤနာ်က့ၤသုကိးဂၤဒဲးတက့ၢ်. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. Bye bye.